ပကလဲၤဃုကျီအဂ့ၤဒုးလီၤ, ပလဲၤလံ, လဲၤလံ, လဲၤလံ, လဲၤဃုကျီအဂ့ၤဒုးကျီ, လဲၤဃုကျီအဂ့ၤသူဒုး, ဂ့ၤခးဒုး, အဝဲပလဲၤကျဲဘိအံၤလီၤနီၤ, ပလဲၤမ့ၢ်တုၤဘၣ်ဒီး ပကဒိးပၠးန့ၢ်သုလၢ ကန့ၢ်အီၤဘၣ်ဂ့ၤသူပျိလီၤ, ဂ့ၤသူပျိ. နတဟးပာ်ကျီဖးနးယါမးနီၤ, ဝံၤတၢ်န့ၣ် ကလၢကန့ၢ်တကျီခံကျီဒ်ဖးနးဧၢ, မ်ဒ်သိးဝဲဒၣ်အီၣ်ဆါဝဲလဲၣ်, ဆိဘၣ်ထီၣ်ကျီလၢခံမုၢ်ဟီဒီး ယဘိၣ်ထီၣ်ဟီဒီး အါ လီၤတံၢ်ဟီဒၣ်, ဘၣ်မၤနၢၤရၣ်ဒီး, အန့ၣ်ဘၣ်ဆဲးလၢဃ့န့ၣ်, ဃ့ဒ်လဲၣ်အါထီၣ်ပာ်တဲာ်ထီၣ် ယဖါတံၢ်ဘၣ်ထီၣ်လၢ, ထီၣ်လၢဝၣ်ခံနီၤ ဆွဲအံၤ, မၤကၠီ မၤကၠီ, ထီၣ်ကျီဝဲဒၣ်မတၤဂၤလဲၣ် ဂ့ၤသူပျိလၢဝၣ်ခံန့ၣ်, အိၣ်ထီၣ်ဘူးဝဲအံၤ, မ့ၢ်တၢ်ဘီၣ်ဘၣ်တၢ်အံၤ, ဝဲတန့ၢ်အီၤဂ့ၤ တန့ၢ်အီၤဂ့ၤလီၤ ထီၣ်ပံာ်ဘၣ်ဝဲ, ထီၣ်ဘူးဝဲ, လီၤကဲလံ, လီၤလီၤကနၤ ဖါတံၢ်သးအိၣ်ဖိဒိၣ်လီၤ, ဖါတံၢ်မ့ၢ်တသးအိၣ်ဖိဒိၣ်ဒ်တၢ်မၤနီတဘျီအံၤ, ဝဲပကွၢ်ဘၣ်ဆၢသဲလဲလဲဒီး, ဝဲဆိသးကျီလၢအအိၣ်လၢဟီၣ်ခိၣ်လိၤလၢဟီ, အဝဲဖးဖူဒီးပသံဝးဘိဒ်တၢ်မ့ၢ်တၢ်ဂ့ၤဒီး, အထီၣ်သိတၢၢ် အထီၣ်သိတၢၢ်, လီၤဆီထီၣ်သိတၢၢ်ဒီး, ထီၣ်ပံာ်ဝဲလဲၣ်ဝဲ ဖါတံၢ်ဂၤအံၤ ဂုာ်ကျဲးစၢးလၢဖိဒိၣ်ဂီၢ်ကနၤ, ဟ့ၣ်လီၤသးသပှၢ်နၤဝဲအံၤ, လီၤတဲာ်လံနီၤဒ်နီၤ, အဝဲယဖါတံၢ်နီၤ, ယဖါတံၢ်အကျီန့ၢ်ယၤတၢ်ပျိၢ် တၢ်ဒုးတၢ်ပျိၢ်လၢပှၢ်ပူၤနီၤ, အိ မၤတလၢာ်ဒ်ဧၢ, ကျီတ့ၢ်တနီၤဒီး, တၢ်ဒုးဒီးအီၣ်ဘဲတၢ်ဒီး ဘၣ်မၤအီၣ်ဖးနးနီၤ, တၢ်အိၣ်ဒၣ်ဆှၢဒ့နီၤ, ဒီးဃဲၤတထီဘၣ်တနီၤ, အဂ့ၤသူပျိၢ်နီၤ အဂ့ၤသူပျိၢ်, ဂ့ၤသူပျိၢ် ဂ့ၤသူပျိၢ်, ဟဲကျီလၢပကဖီပှီၢ်ဒီးထိးခီၣ်လိာ်ဃံနီၤ, ဖီပှီၢ်ဒီးထိး, ဖီပှီၢ်ဒီးဆီသ့ခဲလၢာ်လီၤ, တၢ်ဒုးကျဲအံၤဘဲလဲလဲလီၤ. ဖါတံၢ်မၤထံၣ်ဘူးကတုၤလီၤလံဒီး, ပှၤယၤဒ်အီၣ်ဘၣ်ဆၣ်ဘၣ်နီၤ. တၢ်ဒုးကျီဒ်ကဘၣ်နီၤဒ်နီၤ. ဖဲတၢ်တၢ်တၢ်, ဖဲလၢဂ့ၤယဲ, ဖဲလၢဂ့ၤဒီးဘၣ်ဘၣ်. ဖါတံၢ်ဒီးသူၣ်သးအိၣ်ယၤဒီး ယမၢအဝဲ တပာ်ခု တပာ်ကၢၤသးယံၤဘၣ်. အတိၢ်နၤယၤဟီအသ့ၣ်ညါဘၣ်. ဟဲဝဲက့ၤနၤ, ဘၣ်ဂီၤစၢၤပသ့ၣ်အီၤတပူၤကျါ, တၢ်ခဲကျါ ဘၣ်ဆူးဘၣ်ဆဲးနၤကးဘၣ်နၤ, လဲၤဒီးသုးကိးတြၤတဖျၢၣ်, ယသုးကိးတြၤအိၣ်လၢန့ၣ်ထံအံၤ သုးကိးတြၤဖးဒိၣ်တဟးဝံကးဝဲ, ဘျးထီဘျးလံကလၤ, ဝံဒီးမ့ၢ်ဘိၣ်တဘိ, လၢသုးကိးတြၤဖးဒိၣ်န့ၣ် တၢ်ခဲဆူအံၤဟး, ဟဲက့ၤယကနၤ ဖါတံၢ်ဒီး, ယမုာ်ဒီးယမုာ်ဒီးယက့ၤနၤ ဖါတံၢ်က့ၤ တဘၣ်ဘၣ်. လၢဂ့ၤဒုးန့ၣ် ပကျီအီၤနးစဲး အဝဲကဲလါထီဝဲန့ၣ် အမ့ၢ်ဖုးန့ၣ် ပကျီအီၤညီစဲး, အကဲလါထီဝဲဒီး ပဘၣ်ကျီဘၣ်ယူအီၤနးမး, အကဲအိၣ်ဒီးအဆှုၣ်လၢ အကမျိၤတဘိနီၤ, ကမျိၤဘိန့ၣ် ဟးကဲတၢ်ယုၢ်ကတၢၢ်လီၤ, အဘျးထီၣ်တၢ်မၤကတၢၢ်လီၤ, ဘၣ်န့ၣ် မ့ၢ်မၤအီၤကီစဲး, အီၤဒီးဝံၤမးနီၤ, ဒီပုၢ်ဒီဝဲၢ်တနီၤဒုးဆိကမိၣ်သးကအီၣ်ဘၣ်ဝဲ တနီၤဒုးတအီၣ်ဘၣ်ဝဲဘၣ်. မ့ၢ်လီၤလၢကီၢ်ချၢ ထံချၢကီၢ်ချၢကျါဒုးဆိကမိၣ်သးတပီထံၣ်ဝဲဘၣ် တပီအီၣ်ဘၣ်ဝဲဘၣ်. အိၣ်ခိးကွၢ်လၢကဒီးခါလၢဆူမဲာ်ညါနီၤ. ယဖါတံၢ်ထီၣ်ကျီဝဲဒၣ် ဂ့ၤသူဒုးနီၤအံၤ, ဂ့ၤသူဒုးဘၣ်မၤနၤရၣ် ကနံၣ်တကျီန့ၣ်တဘီဘၣ်, ဘၣ်ထီၣ်ပၠးဒီးသ့ၣ်ဘၣ်ထုပၠး, မ့ၢ်တၢ်ဘီၣ်တၢ်ညီနီတစဲးဘၣ်. အီၣ်ဒုးဘဲမၤအီၣ်တဘၣ်ဘၣ်ဟီတၢ်ခါအံၤ, ကနံၣ်တကျီကျီနၤရၣ်အံၤ ယဖါတံၢ်မၤစၢၤလီၤ မ့ၢ်တမၤစၢၤဒီး ယမၤအီၤန့ၣ်နီတကျီဘၣ်ယဲ. မၤစၢၤဘၣ်, ဖါတံၢ်မၤအီၣ်လီၤသံး, ဖါတံၢ်အိၣ်ဖါတံၢ်အီသံး, ဖါတံၢ်မၤစၢၤဘၣ်, ဟဲက့ၤလီၤလၢခံပူၤပှၤ ဘၣ်ပျိၢ်ဃံယၤ အကျီ, ပကွၢ်ဂၤမၤတန့ၢ်ဒီး အဝဲယါဝဲထံၣ်, ဒံကဒါကန့ၢ်အီၤဒီးလီၤအံၤ, မၤအီၤဒီးထံဆါအံၤ,